ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ် တမူတကိးသ့ၣ်တဖၣ်ကိးဒံကိးဂၤနီၤ, တဂီၤညါအံၤအိၣ်ဒီးတၢ်ကစီၣ်တခါ လၢယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်စ့ၢ်ကီးနီၤ, ဘၣ်ထွဲဘၣ်ဃးလိာ်သးဒီး ပှၤတရူးဖိတဂၤအဂ့ၢ်အကျိၤ, ပှၤတရူးဖိတဂၤအံၤန့ၣ် ယဆိကမိၣ်သးဒီး ပှၤတသ့ၣ်ညါကြီအမံၤဘၣ်နီၤ, ဘၣ်ဆၣ်သနာ်က့န့ၣ် အဝဲဒၣ်မ့ၢ်ပှၤတဂၤနီၤ လၢတရူးကီၢ်န့ၣ် ခဲခါအံၤန့ၣ် အဝဲအဂ့ၢ်အကျိၤန့ၣ် ကဲတၢ်ကစီၣ်ဖးဒိၣ်ညါနီၤ, ကဲတၢ်ကစီၣ်ဖးဒိၣ်ညါ ဘၣ်မနုၤဒ်လဲၣ်နီၤ, ယဘၣ်ဟံးန့ၢ်တၢ်ကစီၣ်တခါအံၤ ယဘၣ်ဟဲဒုးသ့ၣ်ညါတမူတကိးသ့ၣ်တဖၣ်နီၤ, ပှၤဝဲအံၤန့ၣ် အဂ့ၢ်အကျိၤမၤသးဒ်လဲၣ်နီၤ, အဝဲဒၣ်တံၤသကိးသရၣ်တဂၤနီၤ, ပကိးဝဲဒၣ်အမံၤလၢ อาจารย์วุฒิ บุญเลิศ အဝဲဆှၢန့ၢ်ဝဲဒၣ်ယၤတၢ်ကွဲးတခါအံၤနီၤ, ပှၤတဂၤအဝဲ post လီၤဝဲဒၣ်လၢ Facebook ပူၤလီၤနီၤ, ပှၤတဂၤန့ၣ် သူဝဲဒၣ်အမံၤလၢ สงวน คำรุ่งโรจน์ နီၤ, အဝဲ ကွဲးလီၤဝဲဒၣ်တၢ်ကွဲးတခါအံၤန့ၣ်နီၤ, တဲဝဲဒၣ်လၢတၢ်ကစီၣ်တခါအံၤန့ၣ် မ့ၢ်တၢ်ကစီၣ်လၢအမံၤဟူဒိၣ်မးလၢတရူးအကီၢ်ပူၤ, ပှၤဝဲအံၤန့ၣ် တဲဝဲဒၣ် မ့ၢ်ပှၤမၤမုၢ်ကျိၤဝဲၤကွာ်ဘၣ်ထွဲဘၣ်ဃးလိာ်သးဒီးတၢ်တၤကျိၣ်တၤစ့လၢ online သ့ၣ်တဖၣ်အပူၤ, ဒီးပှၤတဂၤအံၤန့ၣ် တဲဝဲဒၣ်ဘၣ်တၢ်ဖီၣ်အီၤလၢယိၤကီၢ်ပူၤန့ၣ်လီၤ. တၢ်တခါအံၤန့ၣ် ခိးကနၣ်တုၤလၢအကတၢၢ် ဘၣ်မတၤဒ်လဲၣ်လၢယဘၣ်ဟံးန့ၢ်တရူးတဂၤအဂ့ၢ်အကျိၤနီၤ, ကဲ တၢ်ကစီၣ်န့ၣ် အဝံသးစူၤ အဝဲဒၣ် สงวน ကွဲးဝဲဒၣ်ဒ်အံၤနီၤ, တရူးတဂၤအံၤန့ၣ် အမံၤဝဲဒၣ်လၢ เสือจื้อเจียง နီၤ, တနီၤနီၤန့ၣ် ကိးဝဲဒၣ်လၢ เสือหลุนไข่ အဝဲဒၣ်မ့ၢ်ပှၤဒိၣ်ကျိၣ်ဒိၣ်စ့နီၤ, ပှၤမၤအီၣ်မုၢ်ကျိၤဝဲၤကွာ်အသးအိၣ်အနံၣ် 40 နီၤ, ဒီးတရူးတဂၤအံၤန့ၣ် အဝဲကၠီၤဝဲဒၣ် တကၠီၤဝဲဒၣ် တရူးအ passport ဘၣ်, အဝဲကၠီၤဝဲဒၣ်လၢ Cambodia အ passport နီၤ, ဒီးအဝဲဒၣ်မ့ၢ်ပှၤတဂၤလၢဒုးအိၣ်ထီၣ်ဝဲဒၣ် တၢ်တၤကျိၣ်တၤစ့လၢ online အပူၤနီၤ, ယိၤကိးဝဲဒၣ် ผู้ก่อตั้งธุรกิจการพนันออนไลน์ข้ามชาติ နီၤ, တၢ်တၤကျိၣ်တၤစ့လၢ online အပူၤ, ဒီးအဝဲဒၣ် เสือจื้อเจียง တဂၤအံၤန့ၣ် ဘၣ်တၢ်ဖီၣ်ဝဲဒၣ်လၢယိၤကီၢ်ဖဲအပူၤကွံာ် လါထီၣ်အသီ 10, August အသီ 10, 2022 န့ၣ်လီၤ. နီၤ, ဒီးတၢ်တဂၤအံၤန့ၣ် ကဘၣ်တၢ်က့ၤဆှၢကဒါက့ၤအီၤ လၢတရူးကီၢ်ပူၤန့ၣ်လီၤ. ဘၣ်မနုၤဃိသတးလဲၣ်, တၢ်လၢယိၤကီၢ်ဒီးတရူးကီၢ်န့ၣ် အိၣ်ဒီးအတၢ်အၢၣ်လီၤအီလီၤ နီၤ, အိၣ်ဒီးတၢ်အၢၣ်လီၤအီလီၤလၢဆှၢ ယိၤကိးဝဲဒၣ်လၢ ส่งผู้ร้ายข้ามแดน အိၣ်ဒီးတၢ်အၢၣ်လီၤအီလီၤ, ပှၤလၢအမၤတၢ်ကမၣ်လၢတရူးကီၢ်န့ၣ် ဟဲက့ၤဆှၢန့ၢ်ယိၤ, ပှၤလၢမၤတၢ်ကမၣ်လၢယိၤကီၢ်န့ၣ် က့ၤဆှၢန့ၢ်တရူးနီၤ, အသုဝဲသ့ၣ်တဖၣ်အိၣ်ဒီးထံကီၢ်အတၢ်အၢၣ်လီၤအီလီၤဒ်န့ၣ်, အဃိသတးဒီးန့ၣ် ပှၤတဂၤအံၤဘၣ်တၢ်ဖီၣ်အချုးလံန့ၣ် ကဘၣ်တၢ်က့ၤဆှၢန့ၢ်ကဒါက့ၤတရူး ဒ်သိးဒီးတရူးကစံၣ်ညီၣ်ပီတ့ကီးန့ၣ်လီၤ. အတၢ်ကမၣ်န့ၣ် မနုၤလဲၣ်နီၤ, ဒ်သိးဒီးယတဲမုၢ်ကီးန့ၣ်လီၤနီၤ, တၢ်ဂ့ၢ်အါမံၤအါမံၤလၢ เสือจื้อเจียง တဂၤအံၤန့ၣ် အဝဲဘံဘူစၢၤသၢလိာ်သး ဒီးအတၢ်ဖံးတၢ်မၤသ့ၣ်တဖၣ်နီၤ, အဝဲ เสือจื้อเจียง တဂၤန့ၣ် ယိၤကိးဝဲဒၣ် အဝဲမ့ၢ်ဝဲဒၣ် อาชญากรเศรษฐกิจ နီၤ, မ့ၢ်ဝဲဒၣ် မ့မ့ၢ်တၢ်တမံၤမံၤန့ၣ် ပှၤအၢပှၤသီလၢမုၢ်ကျိၤဝဲၤကွာ်တကပၤနီၤ, မ့ၢ်ပှၤတဂၤလၢတရူးန့ၣ် လိၣ်ဘၣ်အီၤ ပူၤကွံာ်ဝဲဒၣ်အနံၣ် 10 ညါလံနီၤ, အခီပညီန့ၣ် လၢအပူၤကွံာ်အနံၣ် 10 န့ၣ် ယိၤန့ၣ် အဝံသးစူၤတရူးန့ၣ် ဃ့ဝဲဒၣ်ယိၤန့ၣ် မၢကဖီၣ်န့ၢ်အီၤလၢ เสือจื้อเจียง တဂၤအံၤနီၤ, မၢကဖီၣ်န့ၢ်အီၤတပှၢ်ပှၢ် ဘၣ်ဆၣ်သနာ်က့န့ၣ်ဒီး ဖဲန့ၣ်အခါန့ၣ် ယိၤအပၢၤကီၢ်သနာ်က့န့ၣ် တကနၣ်ဃုာ်အဝဲဒၣ်တရူးအတၢ်ဃ့ထဲန့ၣ်တဘၣ်နီၤ, ဒီးတရူးန့ၣ်ဃ့ဝဲဒၣ်လၢတၢ်ဝံသးစူၤပူၤန့ၣ် ထီၣ်ဘးဝဲဒၣ်အနံၣ် 10 နီၤ, ဒီးထံၣ်ဝဲဒၣ်လၢယိၤသ့ၣ်တဖၣ်န့ၣ်ဒီး ပကတဲကလဲၣ်ဃီလဲၣ်, တမၤန့ၢ်အီၤတၢ်နီတမံၤဘၣ်နီၤ, အဃိသတးဒီးန့ၣ်ဒီး အဝဲဂၢ်ကိၢ်ထီၣ်ကဒီးဝဲဒၣ်ယိၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် အခံနီၤ, လၢကဖီၣ်န့ၢ်အီၤပှၤတဂၤအံၤန့ၣ်နီၤ, အဃိသတးဒီးန့ၣ် တဲဝဲဒၣ်လၢ ပကတဲတ့ၢ်မးနီၤ, ဖဲန့ၣ်အဆၢကတီၢ်ခါန့ၣ် ယိၤတဖီၣ်န့ၢ်အီၤဘၣ်န့ၣ် ဘၣ်မနုၤဃိသတးလဲၣ်န့ၣ် ပကတဲတ့ၢ်မး တၢ်လၢ เสือจื้อเจียง တဂၤအံၤန့ၣ် အဝဲနုာ်လီၤတပျၢ်ဃီလၢယိၤကီၢ်အမုၢ်ကျိၤဝဲၤကွာ်နီၤ, ထံၣ်လိာ်သးဒီးယိၤခိၣ်ယိၤနၢ်နီၤ, ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်, အဃိသတးန့ၣ် မ့ၢ်တဲတၢ်ကတိၤလၢာ်လၢာ်န့ၣ် ပှၤယူးယီၣ်ပာ်ကဲအီၤနၤဧၢ, နီၤ, ပှၤယူးယီၣ်ပာ်ကဲအီၤ ပှၤပျံၤဘၣ်အီၤ ပှၤအါနၢ်ဘၣ်အီၤ, အဃိသတး တဲဝဲဒၣ်တုၤမ့ၢ်လၢတရူးကွၢ်ဝဲဒၣ်တၢ်တခါဒုးတကဲထီၣ်လၢၤဘၣ်နီၤ, ယမၢအီၤယိၤ ယိၤတကနၣ်ဃုာ်န့ၢ်ယၤဘၣ်, ဝံၤဘျီန့ၣ်ဒီး တဲဝဲဒၣ်တုၤလၢခံဘျီန့ၣ် ယိၤန့ၣ် အဝံသးစူၤတရူးန့ၣ် မၢလီၤဝဲဒၣ်အမီၤသီလၢအအိၣ်သူၣ်လီၤအသးလၢယိၤကီၢ်အံၤန့ၣ်နီၤ, ဒီးအဝဲတၢ်လၢအဝဲမီၤသီတဖျၢၣ်အပူၤန့ၣ် အအိၣ်ဒီးတၢ်မၤအကျိၤအကွာ်အိၣ်ဒီဒူၣ်နီၤ, အိၣ်ဒီးထံဂ့ၢ်ကီၢ်ဂ့ၢ် အိၣ်ဒီးသုးမုၢ်သံၣ်ဘိတကပၤ အိၣ်ဒီးမတၤဒ်လဲၣ်ခဲလၢာ်ခဲဆ့လီၤ. အဃိသတးန့ၣ် တရူးန့ၣ် မၢလီၤဝဲဒၣ်အမီၤသီလၢဘၣ်ထွဲဘၣ်ဃးလိာ်သးဒီး ပၢၤကီၢ် ဘၣ်ဃးလိာ်သးဒီးသုးသ့ၣ်တဖၣ်န့ၣ် နီၣ် တဲဝဲဒၣ်ကွဲးဆှၢန့ၢ် နီၣ် ယိၤပၢၤကီၢ်ခိၣ်တဂၤကိးဝဲဒၣ်အမံၤလၢ พลตำรวจโท ภาคภูมิพัฒน์ สัจพันธ์ နီၣ် မၢကွဲးန့ၢ်တၢ်တဂၤအလံာ်န့ၣ် တဲဝဲဒၣ် နီၣ် တရူးဟ့ၣ်လီၤဝဲဒၣ်တၢ်ကလုၢ်ကွဲးန့ၢ်ပှၤတဂၤအံၤအလံာ်န့ၣ် နီၣ် မၢဖီၣ်န့ၢ်အီၤ ပှၤတဂၤအံၤ ဒ်အန့ၣ်တက့ၢ်. နီၣ် ဝံၤဘျီန့ၣ်ဒီးရၤလီၤဝဲဒၣ် အလံာ်ပရၢန့ၣ်လၢဟီၣ်ခိၣ်ဒီဘ့ၣ် အဃိသတးဒီးန့ၣ်ဒီး လၢခံဘျီန့ၣ် ပကတဲတ့ၢ်မးလၢ အဝဲဒၣ် ဒ်သိးဒီး တရူးအတၢ်ဘၣ်သးအသိးန့ၣ်ဒီး အဝဲပာ်ဖျါထီၣ်ဝဲဒၣ်ပျီပျီဖျါဖျါ နီၣ် ဝံၤဘျီန့ၣ်ဒီး ဒ်သိးယတဲမုၢ်ကီးန့ၣ် အဝဲရၤလီၤဝဲဒၣ် တၢ်ဂ့ၢ်တၢ်ကျိၤတခါအံၤန့ၣ် လၢဟီၣ်ခိၣ်ဒီဖျၢၣ်န့ၣ်လီၤ. ကဲ ပကဟဲက့ၤကွၢ်ကဒါက့ၤ စၢၤစုကၠံတဂၤအံၤန့ၣ် အဝဲမ့ၢ်ပှၤမတၤလဲၣ်. နီၣ် အဝဲအိၣ်ဝဲဒၣ်လၢတၢ်လီၢ်န့ၣ် ကိးဝဲဒၣ်လၢ ဟူနၣ် နီၣ် အိၣ်ဖျဲၣ်လီၤဝဲဒၣ်ဖဲလါ January 26 သီ 1982 အဝဲစံၣ်ဖျဲးထီၣ်ဝဲဒၣ်လၢတရူးကီၢ်န့ၣ် လၢ 2012 ဝံၤဘျီန့ၣ် အဝဲဟဲစံၣ်အိၣ်ခူသူၣ်ဝဲဒၣ်လၢ Southeast Asia နီၣ် လၢအံၤတကပၤအံၤ အခီပညီ လၢ ASEAN တကပၤအံၤအတၢ်ပၢ နီၣ် အဝဲဟဲစံၣ်အိၣ်ဝဲဒၣ်ဖဲအံၤဝံၤဘျီန့ၣ် အဝဲမၤဝဲဒၣ်အတၢ်ဖံးတၢ်မၤ ဘၣ်ထွဲဘၣ်ဃးလိာ်သးဒီး online တၢ်တၤကျိၣ်တၤစ့သ့ၣ်တဖၣ် နီၣ် အတၢ်တၤကျိၣ်တၤစ့အလီၢ်န့ၣ် အိၣ်သူၣ်လီၤဝဲဒၣ်အသးလၢ Cambodia ယိၤကိးလၢ ကမ်ပူးချာ လၢပယီၤကီၢ် နီၣ် လၢ Philippines လၢယိၤကီၢ် လၢ Singapore လၢ Hong Kong လၢ Taiwan ဒီးကီၢ်တဘျုးဘ့ၣ်န့ၣ်ညါတဲဝဲဒၣ် ပှၤဝဲအံၤန့ၣ် ဒ်သိးဒီးယတဲမုၢ်ကီးန့ၣ် အဝဲမ့ၢ်ပှၤအၢပှၤသီလၢမုၢ်ကျိၤဝဲၤကွာ်တကပၤ ဒီးအတၢ်ဟဲနုာ်န့ၣ် နီၣ် ဒိးန့ၢ်ဘၣ်ဝဲဒၣ်စ့န့ၣ် တစှၤန့ၢ်ဒံး တနံၣ်တနံၣ်န့ၣ် နီၣ် တစှၤန့ၢ်ဒံးအဝဲဒၣ် ယိၤကွဲးဝဲဒၣ်ဒ်အံၤ มีรายได้จากการทำธุรกิจข้ามชาติผิดกฎหมายสูงถึง 22,20,000 เหรียญสหรัฐ န့ၢ်ဝဲဒၣ်လၢ dollar န့ၣ် အကကွဲၢ် 22 ကကွဲၢ် ဒီး 22 ပကတဲလဲၣ် 22 ล้าน နီၣ် 22 ကကွဲၢ် နီၣ် တနံၣ်န့ၣ် လၢ dollar အမဲရကၤန့ၣ်လီၤ. အတၢ်ဟဲနုာ်တစှၤဘၣ် နီၣ် နမ့ၢ်ဒွးကွၢ်လၢယိၤကီၢ်န့ၣ် အဃိသတးဒီးန့ၣ် တဲဝဲဒၣ်လၢအပူၤကွံာ်န့ၣ် အဝဲဟဲဝဲနုာ်ဝဲဒၣ်လၢယိၤကီၢ် နီၣ် ဟဲဝဲနုာ်လၢယိၤကီၢ်ဝံၤဘျီန့ၣ်ဒီး ဟဲမၤသကိးဝဲဒၣ်မုၢ်ကျိၤဝဲၤကွာ် နီၣ် ဒီးပှၤတရူးလၢအအိၣ်လၢယိၤကီၢ်သ့ၣ်တဖၣ် နီၣ် အခီပညီယိၤတရူးသ့ၣ်တဖၣ်န့ၣ် နီၣ် ဖဲနံၣ် 2019 နီၣ် ထံၣ်လီၤဝဲဒၣ်အသးလၢ hotel တဖျၢၣ်အပူၤ လၢဘီကီးပူၤ အိၣ်ဝဲဒၣ်လၢကျဲတဘိပကိးဝဲဒၣ်လၢ สุรวงศ์ အကျဲ နီၣ် hotel တဖျၢၣ်န့ၣ် အိၣ်ဝဲဒၣ်လၢ สุรวงศ์ အကျဲ တပာ်ဖျါဒု တပာ်ဖျါဝဲဒၣ်အမံၤဘၣ် နီၣ် ဒီးဖဲန့ၣ်အခါန့ၣ်ဒီး အဝဲ ပကတဲတ့ၢ်မးလၢ ပကတဲတ့ၢ်မးအဝဲဒၣ် ပှၤလၢဘၣ်မူဘၣ်ဒါ ပှၤမံၤဟူသၣ်ဖျါလၢယိၤကီၢ်န့ၣ် အိၣ်တဘျုးဂၤညါ နီၣ် ဟဲထံၣ်လိာ်သးဖဲန့ၣ်န့ၣ် နီၣ် အဃိသတးဒီးန့ၣ်ဒီး ပှၤဒိၣ်ကျိၣ်ဒိၣ်စ့လၢယိၤကီၢ်သ့ၣ်တဖၣ်န့ၣ် ဟဲဃုာ်စ့ၢ်ကီး ဒီးအဝဲဒၣ် အတၢ်ဟဲမၤမုၢ်ကျိၤဝဲၤကွာ်တဘျီအံၤ အဃိသတးဒီးန့ၣ် ပှၤဝဲအံၤန့ၣ် နီၣ် ဖဲလါထီၣ် 11 သီ ဖဲအပူၤကွံာ် နီၣ် 11 သီလါ August အံၤန့ၣ် ဘၣ်တၢ်ဖီၣ်အီၤချုး နီၣ် လၢယိၤကီၢ် အဝံသးစူၤလၢအသီ 10 နီၣ် ဘၣ်တၢ်ဖီၣ်အီၤချုးလၢယိၤကီၢ်ပူၤန့ၣ်လီၤ. ဘၣ်မနုၤအဃိသတးလဲၣ် ပှၤတဂၤအံၤ လၢယဘၣ်တဲပၠးဂုာ်သု နီၣ် ပှၤအဝဲဒၣ်စငိၣ်ကွဲးလီၤဝဲဒၣ်န့ၣ် နီၣ် အကွဲးကဒီးဝဲဒၣ်ဆူမဲာ်ညါဒ်အံၤ နီၣ် လၢအကတၢၢ်ကွဲးဝဲဒၣ်တအါဘၣ် တဲဝဲဒၣ်စၢၤစုကၠံတဂၤအံၤန့ၣ် အဝဲမ့ၢ်စ့ၢ်ကီးဝဲဒၣ် နီၣ် ပှၤတဂၤ လၢလဲၤသူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ်လၢစွ့ၤကိၢ်ကိၤ နီၣ် လၢစွ့ၤကိၢ်ကိၤ လၢမၠၣ်ဝတံၣ် အတၢ်ပၢပူၤ နီၣ် ဒီးမ့ၢ်စ့ၢ်ကီးဝဲဒၣ်တၢ်လီၢ်လၢ BGF ဒိၣ်စိ နီၣ် အလီၢ်အကျဲန့ၣ်လီၤ. အဝဲအံၤန့ၣ် နီၣ် မ့ၢ်ဝဲဒၣ်တၢ်ဘၣ်ထွဲဘၣ်ဃးလိာ်သး အဝဲန့ၣ်လိၤလိၤ နီၣ် အဃိသတးန့ၣ် ခီဖျိလၢတၢ်ဂ့ၢ်တခါအံၤန့ၣ် နီၣ် စငိၣ်န့ၣ် ကွဲးလီၤဝဲဒၣ်ဝံၤလံ ဝံၤဘျီန့ၣ် ယကဟံးန့ၢ်ကဒီးလၢ Manager Online ကွဲးလီၤစ့ၢ်ကီးဝဲဒၣ်တၢ်ကစီၣ်တခါအံၤ နီၣ် ဖဲမဟါတနံၤ နီၣ် ဖဲ 16 ဃိး 2022 ကွဲးဝဲဒၣ်ဖဲမုၢ်နၤခီအနၣ်ရံၣ် 10 ဖဲမနၤ နီၣ် နၣ်ရံၣ် 10 2 ပနံး ကွဲးဝဲဒၣ်ဒ်အံၤ เมืองใหม่ အဝံသးစူၤ ကွဲးဝဲဒၣ် เมืองใหม่ ชเวโกโก ยันไม่กระทบ หลังประธานยาไทยถูกตำรวจไทยจับ နီၣ် ဝဲဒၣ် ชเวโกโก ဝ့ၢ်သီပာ်ဖျါထီၣ်ဝဲဒၣ်လၢ စၢၤစုကၠံတဂၤအံၤန့ၣ် အဝဲမ့ၢ်စ့ၢ်ကီးဝဲဒၣ် ယၤထၢၣ်အ company နီၣ် အပှၤပၢၤလီၢ်ဆ့ၣ်နီၤဖးဒိၣ်တဂၤ တဲဝဲဒၣ် ชเวโกโก တဲဝဲဒၣ် စၢၤတဂၤအံၤဘၣ်တၢ်ဖီၣ်အီၤန့ၣ် တဘၣ်ထွဲ တဘၣ်ဒိဘၣ်ထံးဒီး စွ့ၣ်ကိၣ်ကိၣ်ဝ့သီ အမုၢ်ကျိၤဝဲၤကွာ်ဘၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး အဝဲ Manager Online ကွဲးဝဲဒၣ် တဲဝဲဖဲ 15 သီဖဲအပူၤကွံာ် The Irrawaddy အတၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် လဲၤသံကွၢ်ဝဲဒၣ်ပှၤဘၣ်မူဘၣ်ဒါလၢ Myanmar ယၤ Thai International တဂၤ လၢယိၤဖီၣ် ဘၣ်ထွဲဘၣ်ဃးလိာ်သးဒီးယိၤဖီၣ်ဝဲဒၣ် စၢၤကၠူၣ်ကၠ့တဂၤအံၤအဂ့ၢ်အကျိၤ ဒီးတဲဝဲဒၣ်တၢ်လၢစၢၤကၠူၣ်ကၠ့တဂၤအံၤန့ၣ် အဝဲမ့ၢ်ဝဲဒၣ် ယၤ Thai International Holding Group အတၢ်မၤအ company ဖးဒိၣ်တဖျၢၣ် ဒီးဘၣ်တၢ်ဖီၣ်အီၤ ချုးဝဲဒၣ်လၢယိၤကီၢ် အဃိသတးန့ၣ် တဲဝဲဒၣ်လၢတၢ်ဖီၣ်ဝဲဒၣ် စၢၤကၠူၣ်ကၠ့တဘျီညါအံၤ လၢစွ့ၣ်ကိၣ်ကိၣ် တၢ်ဖံးတၢ်မၤလီၢ်ပူၤန့ၣ် တဲဝဲဒၣ်တၢ်တဘၣ်ဒိဘၣ်ထံးနီတမံၤဘၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်တၢ်လၢစၢၤကၠူၣ်ကၠ့တဂၤအံၤန့ၣ် ဟဲနုာ်လီၤမၤဝဲဒၣ်တၢ်တၤကျိၣ်တၤစ့ online သ့ၣ်တဖၣ်န့ၣ် လၢတၢ်လီၢ်အါပူၤအါတီၤ ဒီးလၢအါပူၤအါတီၤကျါန့ၣ် ပၣ်ဃုာ်စ့ၢ်ကီးဝဲဒၣ် လၢစွ့ၣ်ကိၣ်ကိၣ်အဝ့ၢ်ပူၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤ ဘၣ်ထွဲဘၣ်ဃးလိာ်သးဒီးမုၢ်ကျိၤဝဲၤကွာ်ဖးဒိၣ်စ့ၢ်ကီး အဃိသတးန့ၣ်ဒီး မ့ၢ်တၢ်ကဘၣ်ဒိဘၣ်ထံးဧါ တဘၣ်ဒိဘၣ်ထံးဧါဒ်တဲတဘၣ်ဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သးတၢ်လၢ ယၤ Thai International Holding Group အတၢ်မၤန့ၣ် ယဆိကမိၣ်သးလၢ ကသူၣ်လီၤဃာ်ဝဲဒၣ်အဂံၢ်မဒုမတၤခဲလၢာ်ခဲဆ့ဝံၤခဲလၢာ်လံ. ဝံၤဘျီန့ၣ်ဒီး အဝဲပာ်ဖျါက့ၤဝဲဒၣ်လၢတဲဝဲဒၣ် ယၤ Thai အတၢ်လဲၤဘျၢလီၤကျိၣ်ဘျၢလီၤစ့န့ၣ် လဲၤဘျၢလီၤဝဲဒၣ်လၢ မြဝတီ ပကိးဝဲဒၣ်လၢစွ့ၣ်ကိၣ်ကိၣ် လၢအအိၣ်ဝဲဒၣ်လၢသုးခိၣ်ဆံၣ်သူး အတၢ်ပၢဖီလာ် ကိးဝဲဒၣ်လၢ BGF ဒီးဒိးန့ၢ်ဘၣ်ဝဲဒၣ် တၢ်ခွဲးတၢ်ယာ်န့ၣ် ယၤ Thai International Holding Group န့ၣ် အခီပညီ စၢၤကၠူၣ်ကၠ့န့ၣ် ဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်လၢကငါဝဲဒၣ်ဟီၣ်ခိၣ်ဖဲစွ့ၣ်ကိၣ်ကိၣ်န့ၣ် ယံာ်ဝဲဒၣ်အနံၣ် 50, 50 မ့ၢ်ထီၣ်ဘးန့ၣ် မၤအါထီၣ်ကဒီးတဘျီန့ၣ် အနံၣ် 20 အနံၣ် 20 တဲဝဲဒၣ်ဒ်န့ၣ်. ဒီးတၢ်လီၢ်တၢ်ကျဲလၢအဝဲလဲၤဘျၢလီၤကျိၣ်ဘျၢလီၤစ့န့ၣ် တၢ်လီၢ်န့ၣ်လဲၢ်ဝဲဒၣ် အ acre ခဲလၢာ်န့ၣ် 3000, မ့မ့ၢ်လၢ ไร่ ခီန့ၣ် ကိးဝဲဒၣ်လၢယိၤကိးဝဲဒၣ်ခဲလၢာ်န့ၣ် 75,900 ไร่ တအံၣ်ကံအံၣ်ကီးဘၣ်နီၤ. အိၣ်သူၣ်လီၤဝဲဒၣ်အသးလၢ မြဝတီ တၢ်ပၢ ဒီးဘၣ်တၢ်သူၣ်လီၤဝဲဒၣ်ဝ့ၢ်ဖးဒိၣ်တဖျၢၣ် လၢဝ့ၢ်တဖျၢၣ်လၢအလၢပှဲၤဒီး ပကတဲတ့ၢ်မး တၢ်မုာ်တၢ်ပျီၣ်လီၢ် casino အတၢ်တၤကျိၣ်တၤစ့ အတၢ်မ့ၣ်အူခးဟ့ခးဟိအလီၢ် တၢ်မုာ်တၢ်ပျီၣ်လီၢ် တၢ်စံၣ်လိၤ အတၢ်မတၤဒ်လဲၣ်အိၣ်ဖဲန့ၣ် ဝံၤဘျီန့ၣ် hotel ဖးဒိၣ် လၢအိၣ်ဒီးလီၢ်မံအဖျၢၣ် 1200 အိၣ်စ့ၢ်ကီးဒီးမုၢ်ကျိၤဝဲၤကွာ်တၢ်သူၣ်ထီၣ် company သ့ၣ်တဖၣ်န့ၣ်အလီၢ်, အဃိသတးဒီးန့ၣ် အိၣ်စ့ၢ်ကီးဒီးပှၤဒၢးပှၤလီၢ် လၢပှၤတ့ဝဲဒၣ်လၢပှၤကဆါဝဲဒၣ်အဂီၢ်, ဒီးအဝဲ ယၤ Thai International Holding Group န့ၣ် ဘျၢလီၤဝဲဒၣ်စ့န့ၣ် လၢ dollar န့ၣ် 1500 အကကွဲၢ် 1500 တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ဘျၢလီၤဝဲဒၣ်ကျိၣ်ဘျၢလီၤဝဲဒၣ်စ့တစှၤဘၣ်, ဒီးတဲကဒီးဝဲဒၣ်လၢတဲဝဲ အနီၢ်ကီၢ်န့ၣ် company ဒုးတဘျုးဖျၢၣ်ညါ လၢမၤသကိးတၢ်ဖဲန့ၣ်န့ၣ် ဝံၤဘျီန့ၣ်ဒီး ခါခါအံၤ တဲဝဲဒၣ်လၢပှၤတရူးဖိသ့ၣ်တဖၣ်န့ၣ် ဟဲအိၣ်ဝဲဒၣ် ဝံသးစူၤသူၣ်ထီၣ်ဝဲဒၣ်မ့ၢ်ဝံၤမ့ၢ်တဲာ်ခဲလၢာ်ခဲဆ့ဘျီန့ၣ် တယာ်ကွၢ်ဝဲဒၣ်လၢ ပှၤတရူးသ့ၣ်တဖၣ်ကဟဲအိၣ်ဝဲဒၣ်လၢစွ့ၣ်ကိၣ်ကိၣ်ဝ့ၢ်သီအံၤန့ၣ် ကအိၣ်ဝဲဒၣ်အဂၤ 40000 ညါန့ၣ်လီၤ. အဃိသတးဒီးန့ၣ်ဒီး တဲဝဲခါခါအံၤဒုးတမျးကယၤ တ့ဝဲဒၣ်တပှဲၤမျးကယၤပှဲၤပှဲၤဒံးဘၣ်, ဘၣ်ဆၣ်နာ်က့ဒီး မ့မ့ၢ်လၢ casino တၢ်တၤကျိၣ်တၤစ့အလီၢ်သ့ၣ်တဖၣ်န့ၣ်ဒုးလၢလၢပှဲၤပှဲၤလံ. အပတီၢ်တုၤဒၣ်လဲာ်လၢပှၤယိၤကီၢ်ဒၣ်လဲာ်လဲၤနုာ်လီၤ ဖံးလဲၤမၤ လဲၤဟုၣ်မး လဲၤဟုၣ်လဲၤဘျၣ် လဲၤဖံးလဲၤမၤလၢတၢ်လီၢ်သ့ၣ်တဖၣ်န့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. အခီပညီန့ၣ် ဖဲန့ၣ်န့ၣ် ဒ်သိးယတဲမုၢ်ကီးလီၤနီၤ အိၣ်စ့ၢ်ကီးဒီး karaoke အိၣ်ဒီးတၢ်အီၣ်တၢ်အီအကျါ အိၣ်စ့ၢ်ကီးဒီး online တၢ်တၤကျိၣ်တၤစ့လီၤ. ပှၤလၢအလဲၤနုာ်လီၤမၤတၢ်ဖဲန့ၣ်န့ၣ် အါဒၣ်တၢ်တက့ၢ် တဲဝဲဒၣ် မ့ၢ်စ့ၢ်ကီးဝဲဒၣ်ပှၤယိၤကီၢ်လၢအအိၣ်ဒီးယိၤမၣ်ပိၣ်တ့ၣ်န့ၣ်လီၤ. အဝဲန့ၣ် မ့ၢ်ဝဲဒၣ်စၢၤကၠူၣ်ကၠ့တဂၤအံၤ အဂ့ၢ်အကျိၤ လၢဘၣ်တၢ်ကွဲးလီၤဃာ်အဂ့ၢ်အကျိၤ လၢ မုၢ်ကီၢ်စငူၣ် ဝံၤဘျီန့ၣ်ဒီး ယဟံးန့ၢ်ကဒီးဝဲဒၣ်လၢ Manager Online အဝဲကွဲးလီၤစ့ၢ်ကီးဝဲဒၣ်တၢ်ဂ့ၢ်တခါအံၤ ဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤတဂၤလၢတရူးလိၣ်ဘၣ်အီၤအဒိၣ်ကတၢၢ် ဘၣ်မနုၤအဃိသတးလဲၣ် အဝဲဟးမၤဝဲဒၣ် online အစ့တခါအံၤန့ၣ် ယတဲနၤပှၤ ယိၤကီၢ်ဖီၣ်လီၤယၤလီၤတစှၤဘၣ် ပှၤမၤဒီးစ့ online ကကအံၤန့ၣ် နလဲၤ ပှၤလဲၤတနီၤနီၤတဲဝဲဒၣ်လဲၤဂဲၤတိၢ်ခိၣ်န့ၣ်ဒုး နအီၣ်ဘၣ်ဧါ, နအီၣ်ဘၣ်, အီၣ်ဘၣ်ဂဲၤ ဂဲၤ ဒ်ဂဲၤဒီးဒ်အီၣ်ဘၣ်လၢအစ့ၣ်ထီၣ်ဒီး ဂဲၤဂဲၤဂဲၤကဒါက့ၤ က့ၤကဒါခိၣ်ခံနီၤ. အဃိသတးန့ၣ် ပှၤတၢ်တခါန့ၣ် ဘၣ်ဒိဘၣ်ထံးပှၤယိၤကီၢ်ရၤမးနီၤ. အဃိသတးန့ၣ်ဒီး မ့မ့ၢ်လၢတရူးဒုးပာ်ပနီၣ်ဝဲဒၣ်လၢပှၤဝဲအံၤနီၤ မ့ၢ်ပှၤလၢအအိၣ်ဒီးမုၢ်ကျိၤဝဲၤကွာ်လၢအကမၣ်တၢ်သိၣ်တၢ်သီန့ၣ်လီၤ. အဃိသတးန့ၣ် ကဘၣ်ဖီၣ်အီၤဝံၤဘျီန့ၣ် ကဘၣ်က့ၤစံၣ်ညီၣ်အီၤလၢတရူးအကီၢ်န့ၣ်လီၤ. ခါခါဒုးပှၤဖီၣ်ဝံၤလံ, ယဆိကမိၣ်သးမ့ၢ်ပှၤက့ၤကၠီၤတုၤလၢအတုၤဒံးဘၣ် တဲတဘၣ်ဒံးဘၣ်နီၤ. တၢ်ကစီၣ်န့ၣ် တကွဲးဖျါဝဲဒၣ်လၢၤဘၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.